နၤညါ ပဟဲမံအိၣ်တကိး ဖုယီၢ်, ဖုယီၢ်ဒါလီၤန့ၢ်ယလီၢ်န့ၣ်, ယဘၣ်မံဖဲအံၤလီၤ ယကမၤလၢစၢၤပူၤမ့ၢ်လၢ, ဖုယီၢ်ဒါလီၤန့ၢ်ယလီၢ်ကနၤလံ, ပှၤတထံၣ်ဖုယီၢ်ဘူးဘူးဘၣ်, ဖုယီၢ်တမၤမီၤထူဖးဒိၣ်ဝဲဘၣ်လဲၣ်, တစဲးဖိယအိၣ်ဒံး, န့ၣ် ပဟဲမံအိၣ်တကိးဖုယီၢ်နၤ, ပတဟ့ၣ်တမံဘၣ် ပကအိၣ်တကိးဒီတနၤကျၢၤ, စဲးကဲးတအိၣ်ဝဲ, စဲးကဲးခါန့ၣ်ဒုး, အိၣ်သိဘ့တခိၣ်ဒီး, တမၤတကဲဘၣ်, ဘၣ်ဒီး, ဘၣ်ဒီး ဘၣ်နဖံန့ၣ်ဘၣ်, ဘၣ်ဒီး, ပဟဲမံအိၣ်တကိးဖုယီၢ်နၤ အဟံၣ်နထံအံၤ, လၢဝဲန့ၣ်ထုးထီၣ်အယၣ်လံ, အကဟဲမံလီၤ, မံနီၤ, ပဟဲပုၢ်ယၣ်တဂၤတဘ့ၣ်တဂၤတဘ့ၣ်, ဖုယီၢ်နဟီၣ်တဲမး, နဲနယၣ်အိၣ်ဝဲဘ့ၣ်, ပှၤကလဲၤဟုးပှၤဒီးယၤဒီး ဖျီၣ်ခံဖိဒီဘ့ၣ်န့ၣ်, ဖုဒီးဖုလီၤနကွၢ်ဂ့ၤသ့, ယတီၣ်ထီၣ်တပာ်လံ, ယတီၣ်ထီၣ်တပာ်လၢ, ဖုယီၢ်လဲၤဟုးပှၤအကိးတၢ, ယကွၢ်လီၤ, အကိးခံကိးသၢ, လၢနဟးက့ၤထီၣ်ခးတၢ်တတီၤတတီၤ, ကိးလွံၢ်ကိးယဲၢ်, ကိးလွံၢ်ကိးယဲၢ်, မုာ်ပိၢ်ဝဲ, တၢ်မုာ်ဘၣ်နၤကအံၤနီၤနီၤ, ကဲယီၢ်သး ကဲယီၢ်သး လဲၤကၤလံၤလါ ပှၤထံနီဘျၢၣ်တဲဖး ဝဲလီၢ်ကီတဲမုၢ်တဲဖးလံယ ပတဲအီၤအီၣ်မ့ၤခါန့ၣ်န့ၣ် မၤတဂ့ၤ ယခွါမုၣ်တဂၤန့ၣ် အလီခီလၢလံ, ခွါမုၣ်လီခီမ့ၢ်ဘၣ် နီၢ်မုၣ်လီခီန့ၣ် အဝဲ, လဲၤအီၣ်ဒီးလ့ပီၤ လဲၤအီၣ်ဒီးလါဖးထံလၢလ့ပီၤ ဟံၣ်ကၠီပူၤကိတဲ, ဆူမပျီန့ၣ် အံၤမ့ၢ်ဝဲကွံာ်လီၤ တတဲပာ်လၢကၠီ, ပှၤကျဲန့ၢ်အီၤသၢဘိၣ်တၢ်တဂီၤန့ၣ်, အကျဲဝဲသၢဝီ ခံဘိၣ်ဒီး, မၤလၢကီၣ်ဖဲသူသူတဝီ, မ့ၢ်ဘျီလ့ပီၤက့ၤကျဲန့ၢ်အီၤတခွးဒီး, ပှၤလဲၤတုၤထီၣ်န့ၣ်မုၢ်လၢတၢ်ဟးလီၢ်ထံနီဘျၢၣ်ဝဲ အိၣ်တၢ်တမၤ, တၢ်ဟးလီၢ်ထံနီဘျၢၣ်ဒုးသ့ဘၣ်တညီ တပျံၤလၢဒီး လၢတၢ်အီၣ်လၢထံလီၢ်, ဖဲလဲၣ်တၢ်ပူၤ, ဖဲလဲၣ်တၢ်ပူၤ, လၢနတၢ်ပူၤမး, တၢ်ပူၤန့ၣ်ကျၢၤမး, ညၣ်ကၠိန့ၣ် သုမၤဒီးမၤဒီးတမၤဘၣ်အုၣ်လီၤလီၤန့ၣ်, ယမၤတပၢၢ်ညၣ်နီတဘျီ အိၣ်ဟံၣ်, ညၣ်နၤလဲၣ်, ပှၤဆွ့, ပှၤဆွ့, ပှၤဆွ့ဧါကိး, လဲၤလဲၤ, မ့ၢ်လဲၤဟုး, လၢကတၢ်ဘှံးသးလၢဒီတနံၤကျၢၤလံ ယက, သးန့ၣ်လၢမနၤန့ၣ် ဟဲက့ၤဝဲလၢတနၣ်ရံၣ်န့ၣ် ဒုးမိၢ်ကစံးတၢ်မး, ယဘၣ်ကိးဒီးဘၣ်ဟဲဒီး ကကၠီဒုးအီၣ်ယၤ, တရၣ်လုၢ်ဂ့ၤနၤ ဟဲက့ၤလၢတနၣ်ရံၣ်န့ၣ် လဲၤဘျီ, လဲၤတ့ၢ်လီၤဘၣ်အံၤ, တ့ၢ်လီၤဘၣ်အံၤလၢမုၢ်နၤဃီ, ဘျီညါဝဲတ့ၢ်မုၢ်နၤဘၣ်အံၤလၢမုၢ်နၤဃီမနီၤ, ပ့ၤလံနီၤ, ပ့ၤဖဲလဲၣ်, ပ့ၤလၢထံၣ်လီၤ, မၤမ့ၢ်မုာ်ဒီး, မၤမ့ၢ်မုာ်ဒီးဖိန့ၣ်, မၤမ့ၢ်မုာ်ဘၣ် မူခိၣ်ကၠူယါဝဲ မၤဒီး ဖိခွါကါဒီး, တၢ်မ့ၢ်ဒီး, မၤမ့ၢ်မုာ်ဒီး, နတီၢ်နၤ, နဖိသဒါ ဟဲက့ၤမံလံ, တရ့, အိၣ်နီတဂၤယၤဖဲန့ၣ်, အမၤမတၤလဲၣ်ဘီသိၣ်န့ၣ်, ဝဲဖးလီၤဘၣ်ကွ့ ဖးပူၤကွၢ်, ယမါဒၣ်, ဟဲက့ၤလီၤ ဝဲလီၤဒိၣ်, နဲမၤပူၤလၢ, ဖးလီၤဘၣ် ကွ့, ဖးလီၤဘၣ်ဘျဲဒံးဝဲဒၣ်, အဝဲဖးလီၤဘၣ်ကွ့တဘျဲဒံးဒီး ယမါဒၣ်ကိးက့ၤ အပၢ်နာ်က့ၤနၤ ပဝဲဒၣ်သး, အပၢ်နာ်က့ၤနၤ ပမၤလီၤသး, ပရၤတဲဒၣ်ဟါလၤလံနၤ, သ့ၣ်ညါဂ့ၤဧၢ, ကိးသၣ်ခံဖံပၢ်ခိၣ်မနုၤလဲၣ်, ကိးသၣ်ခံဖံပၢ်ခိၣ်, တမၤတဘၣ်ဘၣ်ဒီး သုအမၤဖးမုၢ်ညါ, ခီလ့ခိၣ်, ခီလ့ခိၣ်, ကိးသၣ်ခံ, ကမၣ်လံတၢ်န့ၣ် ခီလ့ခိၣ်အိၣ်ဒၣ်လဲာ်, ဝဲနတၢ်န့ၣ် လူၤကျိမးမးနၤ ဟၢကွၢ်ဒံးဧါ, ဖဲလဲၣ်မၤတၢ်မံဒံးဧါ, တၢ်မံအိၣ်လီၤ, ကူၣ်အီၤဃးကဲဒီး နပျံၤသးဒီးတဲနၤ ခိဖံဘၣ်ခိခီလ့ၣ်ခိၣ် ခီနဘိ ခိဖံဘၣ်ခိခီလ့ၣ်ခိၣ် ခီနဘိ မဲာ်ချံနၤဒ့ကိးပူၤနၤကုၢ် မဲာ်ချံ မဲာ်ချံအါ နၤဒ့ကိးပူၤနၤကုၢ် ခိဖံဘၣ်ခိခီလ့ၣ်ခိၣ် ခီနဘိ ခီနဘိ ခိ ခီထံကီခီနံၤဒံး ယမၤတဘၣ်ဘၣ် အဝဲမၤတဘၣ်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  ပသီမလဲၣ် တၢ်ဘှံးသးဆါဖိ ပသီမလဲၣ်ဖိ အလိ အလိ ကဘၣ်ဒံချံ ဘၣ်ဒံချံဒီးသ့ၣ်ဖးဝဲ ခိဖံဘၣ်ခိခီလ့ၣ်ခိၣ် ခိဖံဘၣ်ခိခီလ့ၣ်ခိၣ် ခီနဘိ မၤတဘၣ်ဘၣ် သ့ၣ်ခိၣ်ထီလီၤ ခိဖံဘၣ်ခိခီလ့ၣ်ခိၣ် ခီနဘိ မၤတဘၣ်ဘၣ် ယဲတၢ်ခါန့ၣ် ဖံဘၣ်ခိခီလ့ၣ်ခိၣ် ခီနဘိ ခိဖံနၤကုၢ် အတၢ်အိၣ်ဒံးမနီၤ ခိဖံဘၣ်ခိခီလ့ၣ်ခိၣ် ခီနဘိ ခိဖံဘၣ်ခိခီလ့ၣ်ခိၣ် ခီနဘိ မၤတၢ်တၢ်န့ၣ် မိၢ်ကၠံကွၢ်နၤဘိဘိဒီး မိၢ်ကၠံကွၢ်ထံနၤ မိၢ်ကၠံဧၢ ဒဲရံၣ်သိးနၢမူဝဲ ပှၤတဲနၢမူမိၢ်ကၠံန့ၣ် ကနၣ်မုာ်ကွၢ်ဂ့ၤမး ပှၤတဲ လၢပှၤဂုၤလီၤသးဒီးဖံယီၢ်န့ၣ်မး ယကဲ အိ ခွါမုၣ်နအိၣ်ဖဲလၢ နမူလီၤ အဝဲလဲၤတ့ထီၣ်ဖု ခွါမုၣ်နအိၣ်ဖဲလၢ အိၣ်ဖဲလၢ အဝဲတဂၤယီၢ် အဝဲတဂၤပိာ်ဃုာ်ကယၤ နကွၢ်န့ၣ်တက့ၢ် ဝံၤကွၢ်ဝဲသရၣ်တကဲ စးလဲၤမုၣ်န့ၣ် စးလဲၤခွါက့ အစဲးဖိဖံယီၢ် ဟါလိ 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 နစဲးဖိဖံယီၢ်အိၣ်လၢ ဖံယီၢ်တဲ အလိ ကကနအိၣ်ဘျီ နအိၣ်လီၤ နအိၣ်ဘီကီး န့ၣ် ဘီကီးလီၤ ခံဂၤန့ၣ်စဲးလိာ်သးဖိ ပိာ်ကစဲးခံဂၤန့ၣ် ဝဲသရၣ်ဝဲ ပှၤကညီသ့ၣ်မတၤလၢအိၣ်ဝဲ ခံဂၤန့ၣ် ကျီၢ်နီၣ်ဂၤဝဲလၢခံဂၤန့ၣ် စဲးဖိလၢစုဂၤလၢ ခီမုၣ်ဒိၣ် ဖံယီၢ်န့ၣ်တဲလဲၣ် ဖံယီၢ်လဲၤမၤပျီပှၤ နီၢ် ပှၤဟ့ၣ်လီၤလၢတခီသးခံဖျၢၣ်ဒီး ဟဲက့ၤတုၤန့ၣ် ဆဲးယီၢ် ကလဲၤတဲနီၣ်ပှၤဟ့ၣ်ယၤပနၢ်ခံဒု အဝဲတဲဟ့ၣ်ယၤဒု ယကဒုးဘျၢ ပနၢ်ခံဒုဒီးတခီသးခံ လဲၤလီၤလၢခံတဘျီဒီး အဝဲနကွၢ်မး ယလိၣ်လီၤညၣ်အုၣ်သံလဲၤလဲၤ လိၣ်လီၤသဲးသၣ်လဲၤလဲၤကိးလၢညၣ်အုၣ်သံ ယတ့အီၣ်ခီနီၤဒီး ယအီၣ်ဝံၣ်မး အဝဲတဂၤမးတအီၣ်ဒံးဘၣ် ယတ့အီၣ်ခီနီၤ လၢအဝဲတဲအိၣ်ဘျီ နက့ၤကွၢ်လၢ YouTube မ့ၢ်အတ့ခီနီၤ မတၤတ့ခီနီၤလၢပှၤတဂၤအီၣ်ဝံၣ် နဒုးနဲနအီၣ်ဝံၣ်မးတဲ ကျိကျိကျဲကျဲ ဟါလိဖံယီၢ် ဟါလိဖံယီၢ် နအိၣ်ဖဲလဲၣ်ခါအံၤ ယကသံလီၤနီၤ ယီၢ် ယီၢ်သံသိပှၤတဲ အိ ဖံယီၢ် ဖံယီၢ် နအိၣ်ဖဲလဲၣ် ယကသံလီၤ မၤလၢ ယမိၢ်ကၠံအီၤဆ့ၣ်နီၤကွၢ်အီၤဃဲဃဲ ဒီးမုၢ်အခံအဆဲးလီၤသးမး အဲၣ်ဒိးနဟဲန့ၣ်ကျဲဖဲလဲၣ် အကတဲအသးပှၢ်န့ၣ် အတမၤကျဲဘၣ် အတဲဒၣ်တၢ်ဘၣ်အၢလဲၣ်လဲၣ် တၢ်ဘၣ်အၢန့ၣ် ထီၣ်အ့ၣ် လၢအယူၤလီၤလၢ ထီၣ်အ့ၣ်ကလီၤဂၤန့ၣ် နတထံၣ်ဒံးဒီး နမ့ၢ်ထံၣ်ဒံး နတမၤဘူးအဝဲဒီတနွံအနၢလီၤမးတန့ၢ်ဘၣ် ထီၣ်အ့ၣ်န့ၣ် သရၣ်ယိၤဟၣ်အပၢ်န့ၣ် အံၤန့ၣ်လဲၤကူၣ်ပှၤသုးဝဲကၠိန့ၣ် အံၤန့ၣ်တန့ၢ် ဆဲးယီၢ်ဝဲ ပှၤသုးဝဲဆဲးယီၢ်န့ၣ် ဖုလီၤလၢ ထီၣ်အ့ၣ်ကလီၤဖျီၣ်လၢ လၢ လၢတၢ်အိၣ်လၢညါလီၤ နဖုလီၤမၤသးယလီၤ နမူဆါ နဖုလီၤ ဒီးနလုၢ်ထံကၠီဘၣ် ကတဲနၤ လၢပှၤတဆဲးယီၢ်အမိၢ်သးယီၢ်သးလံဒီး ပှၤလဲၤဆဲးယီၢ်ဝဲလၢ ဖုလီၤလၢဖးပူၤလီၤ နထံၣ်ယၤ အဝဲယီၢ်တၢ်ချ့မး တၢ်လၢဖံယီၢ်န့ၣ် ယီၢ်ကဘှၢကဘှၢလီၤ ပှၤယီၢ်ကတၢၢ်လံ အိၣ်လၢဘီကီး အဝဲတဲတဂၤလီၤလၢလီၢ်ခံ ဖုယီၢ်ယီၢ်ဝံၤလံ ဖုယီၢ်က့ၤကွၢ်လီၤကဒါအီၤ ယီၢ်တၢ်တၢ် ယီၢ်တၢ်တၢ် တၢ်တၢ် တၢ်တၢ် bye bye တၢ်တၢ် bye bye. ပှၤမံလီၤ, ပှၤဟ့ၣ်လီၤန့ၣ် မံန့ၢ်ယၤ တအိၣ်မး တအိၣ်နီတဂၤ, အတသီၣ်လီၤမး, မဟါလၢမုၢ်နၤတသီၣ်, ဟဲက့ၤကါသီၣ်ဝါဝါဘူးက့ၤဒဲး, ဘၣ်နီၤလဲၣ်, နီၢ်ကါယၤန့ၣ်လီၤဒီးအဝဲ, နီၢ်ကါဆူၣ်ဝဲ, ဖုတနီၢ်ကါအီၤဒီး, ဖုမၤတပှဲၤဘၣ်, တၢ်စူၤခါန့ၣ်ဖုဟ့ၣ်အဝဲနီၤ, ဖုနီၤယလီၤ, နီၢ်ခါန့ၣ် တၢ်မ့ၢ်မ့ၢ်လဲၤတၢ်က့ၤတၢ်မနုၤန့ၣ်, ဖုအကိးအီၤမး, မၢအဝဲနီၤ တမၢဖုယီၢ်နီၤ, တၢ်တ့လီၤဘၣ်အံၤမနုၤ, ကွၢ်ဂ့ၤ, ဖုယီၢ်နီၤဂၤဒီးကွၢ်ဂ့ၤ, ဖုယီၢ်နီၤဟူ, လၢဘီကိးဝ့ၢ်, နဘဲခးက့ၤအိၣ်ဝဲဘ့ၣ်လဲၣ်, ဘ့ၣ်တဝါလီၤ, နဘဲခးက့ၤအိၣ်လံနီၤ, နနီၢ်ကါကနၤ, ဘၣ်ခးက့ၤအိၣ်လီၤ, ဖုယီၢ်အံၤ အတၢ်ဟဲန့ၢ်အိၣ်လီၤဝဲ, အဘဲခးက့ၤအအိၣ်, နမၤကါ ကါဖးခးက့ၤအအိၣ် ကဘီယူၤပာ်ခးက့ၤအအိၣ်, နၤတဘူၣ်ဘၣ်ဝဲ အတၢ်ဟဲန့ၢ်အိၣ်မ့ၢ်ဟးမၤကြၢးအနူၤဆ့သ့ၣ်သ့ၣ်ညါဘၣ်, အနူၤဆ့ဂ့ၤမး အပြ့ဂ့ၤမး လၢဝဲအိၣ်ဒီတဘိညါဒံးဧါ, ပှၤကွၢ်, ပှၤကွၢ်အတၢ်ဂီၤမူန့ၣ် ပှၤကွၢ်မုာ်အဘၣ်နံၤန့ၣ်မး ယကနၣ်ကမၤဝဲဒီးအနူၤဆ့, သူၣ်ယမၤနူၤဆ့သ့တပှၢ် ယၤဒုးအိၣ်တဘိလီၤ, ယကသံၣ်ခိၣ်န့ၣ် ပာ်ရၤလီၤ, ပာ်ရၤလီၤ, ဟဲ ဖုယီၢ် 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 ပဟဲမံအိၣ်တကိးဖုယီၢ်, ဖုယီၢ်န့ၣ်ကသံယဲတယုၢ်လၢၤဘၣ်နၤဒုး, အကစၢ်တဲဒီးအကစၢ်နံၤ, တၢ်ခိၣ်ဆၣ်မ့ၢ်တပှၢ်မ့ၢ်အဝဲဟးယီၢ်လီၤ, သ့က့လီၤ, သ့က့လီၤ, ခိၣ်မ့ၢ်န့ၣ်မ့ၢ်ဘၣ်အီၤဒုးယၤဖျၢၣ်နီၤ, ဒုးယၤဝဲလၢတၢ်, ဒုးယၤက့ၤလၢညါ ဒုးယၤက့ၤနီၤ, နီၢ်ဒီးလၢဒုးယၤက့ၤလၢညါ, ဒုးယၤန့ၣ်ဝံၤလီၤ, ဒီးယတဲနၤ, မုၢ်မးဒုးယၤန့ၣ်, ယကဲတပှ့ၤအခါန့ၣ် အီၣ်ဃာ်သးယၤ တဲနၤ, ကဲတပှ့ၤလၢညါန့ၣ်, ကဲတပှ့ၤဒီး, နဲၣ်တပၢ်မ့ၢ်ယၤ မ့ၢ်လဲၤပှ့ၤခီၣ်လံာ်သး ဒီး, ခီၣ်လံာ်သး, တဲနၢ်ဟူနီတဘျီဒီး ခီၣ်လံာ်သးဒီး ဒုးယၤဒီး ကိးလၢပယီၤကျိာ်မး, ခီၣ်လံာ် ခီၣ်လံာ်သး, ပှ့ၤန့ၢ်အမိၢ်ထူခီၣ်လံာ်သးဒံး, ဒုးယၤ, ကဲကဲနီၤ တၢ်န့ၣ်, ခီၣ်လံာ်သးဒီး မတၤလဲၣ်, ဒုးယၤ, ဒုးယၤဒီး ခီၣ်လံာ်သး, ပှၤတဲလၢဒုးယၤဒံးဧါ, ဒုးယၤဒီး မ့ၢ်ချ့ဂ့ၤလၢပှၤကညီဒီး ခီၣ်လံာ်သးလၢန့ၣ် ခီၣ်လံာ်သးဒံးကဲ, နဲမတၤဒုးသးလဲၣ်, တၢ်မ့ၢ်တၢ်တအိၣ်လၢၤဘၣ်လၢကီး, မတၤဒုးသးလဲၣ်, ထံကိၣ်ထီမုၢ်ဘၣ်, အိ, နၢ်ဟူတၢ်တချုးဝဲ, ခိ, ခိသးဃံသးဝးလီၤထံခိၣ်ထီ, တၢ်တမၤတဘၣ်မၤတဂ့ၤနၤ, အံၤဘၣ်ခီဖျိ, ကလိၣ်, ပှၤမံလီၤဝဲ, ခီၣ်လံာ်ခိၣ်ထီ, အပၢ်လဲၤဘျီ, ဒီးအပၢ်သဘၣ်မ့ၢ် လၢသဘိ, လၢန့ၣ်တဘိန့ၣ်မး, အမိၢ်ထူလီၤတဲာ်, အမိၢ်ဘၣ်လဲၤ, နမိၢ်ထူဖးဒိၣ်တဘိန့ၣ်မး, အပုၢ်, ကဒါအဖိန့ၣ်မး, အိၣ်, လဲၤအိၣ်ဒီးမုၢ်ဒါ, လဲၤအိၣ်ယုၤမုၢ်ဒါယါန့ၣ်, အဝဲဘၣ်လဲၤယုၤဝဲန့ၣ် အဝဲပလဲၤတသ့က့ၤတဘၣ်ဒီး အဝဲဒၣ်န့ၣ် အလံၤအိၣ်ဒ်ယၤ, အလံၤတအိၣ်ဘၣ်နာ်က့ လဲၤတၢ်ဆါဟံၣ်န့ၣ်လဲၤန့ၣ်လီၤ, ပဝဲန့ၣ် ပတဲပှၤကလုာ်တဘၣ်ဘၣ် အဝဲန့ၣ်တဲဝဲဘၣ်ယိၤန့ၣ်, တၢ်မ့ၢ်အနၢ်န့ၣ်ဃၢၤ, ပဘၣ်တဲမ့ၢ်ဒိၣ်, နနၢ်ဘၣ်လဲၣ်, ယနၢ်သးဒီယဲ, နၢ်, ယနၢ်သးဒီယဲလီၤ, နၢ်လံပၢ်တပၢ်အံၤဖိ, နၢ်လံဃ့ဂီၤ တမ့ၢ်နၢ်လံ, နၢ်လံသ့ၣ်ဖး, ကုတလၢ, စးယါတအိၣ်ဘၣ်ဖဲ, သုလဲၤစဲးဖိန့ၣ် သုလဲၤစဲးဖိလၢဖုဟံၣ်, လၢတၢ်ဒီ, အန့ၣ်မ့ၢ်ဖဲသ့ၣ်တခိၣ်န့ၣ် အဃိန့ၣ် လၢပၢ်တူၢ်, နဲနဖိဝဲဖျိလၢဖုယါန့ၣ် နဖိ, ဘၣ်ကိၢ်ဝဲ ပထဲကိးနံၤဒဲးယဲ, ဟဲ, အိၣ်လီၤဖျိဝဲလဲၣ်, ဘၣ်ပာ်ကန့ၣ် က့ၢ်ဒီးကပဖး, ဖီအိၣ်ဝဲလဲၣ်ဝဲ, တမၤဖိမၤတဘၣ် လံဆါလဲၤထီၣ်ဒီး, မိၢ်ယံၤ, နီၤ အိၣ်ကၠီ အိၣ်ကၠီ ဘၣ်လဲၤမိၢ် ဘၣ်လဲၤဖုငါ, အတၢ်န့ၣ်အမိၢ်ဒီး တၢ်တဃ့ခံယၤ ကၠီဝံၤကနၤဘၣ်ကွၢ်ခဲလၢာ်, ဒီးဘၣ်ကွၢ်ခဲလၢာ် အိၣ်ဒီပုၢ်ဝဲၢ်သၢဂၤဒ်ယၤ, တစှၤဂၤ, အဖိသၢဂၤ အဖိဒိၣ်သၢဂၤ, အဖိဒိၣ်န့ၣ်သၢဂၤ, မ့ၢ်ဒီး ယကွၢ်မိၢ်ကၠံတၢ်အိၣ်ဆူၣ်အိၣ်ချ့ဂ့ၤန့ၣ်နၤ, အဘၣ်အိၣ်, ဘၣ်ဖိဆံးဝဲ12ဂၤညါန့ၣ်တ ပယဲလီၤနီၤ, ယမါအိၣ်တဂၤလီၤ. ယအိၣ်လၢဝဲလီၤ ဖိခွါ, ခီၣ်ကိးဘျီဒဲးနၤဝဲ, မုၢ်နၤဃီန့ၣ် အပၢ်လဲၤကွံာ်ပှၤလၢဘၣ်ဒီး အမိၢ်အပၢ်မနုၤမ့ၢ်တအိၣ်ဘၣ် အဝဲဟီလီၤ, ဝဲန့ၣ်ဂၤကတၢၢ်ထီၣ်လီၤ, ယၤဒုးကတၢၢ်ထီၣ်လီၤ. အပၢ်လဲၤအီၤ, ဝဲအလဲၤဧါ, ကိးမးန့ၣ် အလဲၤအီၤ, ကီကးကး, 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 ကလဲၣ်, ယဟဲအိၣ်တဘျီပှၤနံၤ, ဟဲလၢအလံၤအိၣ်, ဖုယီၢ်အလံၤအိၣ်, အဒူဒူဒံဒံ ကလဲၣ်မး, အဲကုထူန့ၣ်ကိးယၤဒူဒူအကိး, ယလဲၤဆဲးယီၢ်ဒူဒူဒူ, ဒူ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 , ဟဲက့ၤလၢဖုနီၤ. ဒီးအပၢ်လဲၤဟးဖဲလီၤဒီး, အဝဲလဲၤလိာ်ကွဲလူၤဘၣ်န့ၣ်ဒ်ယၤ, အပၢ်န့ၣ်ဟဲက့ၤတုၤဒံးဘၣ်, အဝဲသူဝဲဒီပုၢ်ဝဲၢ်န့ၣ်ဟဲက့ၤဒ်, လဲၤလိာ်ကွဲတၢ်ခါန့ၣ် လဲၤလိာ်ကွဲလၢ တြီၤ, ဒီးအိၣ်ကီၤလၤဟံၣ်န့ၣ်မ့ၢ်ယၤ, အိၣ်ဘၣ်ကီၤလၤဟံၣ်တအိၣ်, ကီၤလၤဟံၣ်တအိၣ်ယၤ, တၢ်ကဒါယလီၤနၤ, ဒီးမ့ၢ်ကန့ၢ်ဆဲး, ဟဲဟံးန့ၢ်သးန့ၣ်မး, အကလဲၤကီၤလၤအိၣ်ယၤလီၤ. လဲၤဟံးပှၤ, ပဆိကမိၣ်သးအဖုလီၤ အဝဲလဲၤလီၤန့ၣ်, ပလဲၤဒီးန့ၢ်ဆဲးလီၤ, ခံဂၤန့ၣ်လီၤ, လဲၤဃုညၣ်ဘီၣ်သိၣ်, ညၣ်ဘီၣ်သိၣ်, ပှၤမ့ၢ်န့ၢ်ညၣ်ဘီၣ်သိၣ်ဒ်နီၤ, တဲဒၣ်, မၤသၣ်ဒီးလဲၤဃုန့ၢ်သရၣ်ဒိၣ်, ကလၤမၤတဘ့ၣ်ယၤဒီး တၢ်တကီၢ်ဘီ, အိၣ်လၢလီၤ, ပပၢ်လဲၤကွံာ်ပှၤလီၤ ဖိဒါက့ၤမံ, တၢ်တကီၢ်ဖိ, ပပၢ်လဲၤကွံာ်ဃုအီၣ်ညၣ်လီၤ. မၤမၤ ဖုပူၣ်ကဟဲတီၢ်ဒၣ်ဝဲနၤန့ၣ်, ဖုပူၣ်, အဝဲနာ်က့ယၤ အိၣ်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 န့ၣ် ဆိကမိၣ် မတၤကပ့ၤစဲးလဲၣ်မး, မၤဝဲမၤဝဲမၤ, ယဲယဲယဲယၤ, အက့ၤအိးထီၣ်ဖီလီၤ. သရၣ်ဟဲဒီးလဲၤတဲတကိးတဘၣ်, လၢတဲဖဲတဲဘၣ်န့ၣ် တဲညီလဲၤအိၣ်တကိးလၢတဲညီ, ဂီၤနံၤဟါလၢဂ့ၤမး တဲဝဲတဘၣ်ယၤ, နလဲၤကၠီဖုနၤန့ၣ်, ဖုပူၣ်ဝဲ, ဘၣ်ဖးတဲတကိး, สวัสดีครับ สวัสดีครับ จ้า, တံၤကျီတံၤကျီ, တအီၣ်လၢၤဘၣ်ကသံလီၤ, အီၣ်တံၤကျီတခွးဒီး, အအီၣ်မ့ၤကျီတခွးလၢမး ဟဲက့ၤတလဲၤယၤ, ယကၠူၣ်လီၤလၢယပာ်လီၤဖဲနီၢ် ခူဒိၣ်အတၢ်လီၤ ယလဲၤကၠူၣ်လီၤမးမး, တဘူးလီၤလၢမ့ၢ်ခွါအူန့ၣ်, နမ့ၢ်ခွါအူန့ၣ် အကိၢ်ဒီး, ကကိၢ်လဲၤကိၢ်လီၤခါအံၤ, ဘၣ်ဘၣ်န့ၣ်, ယတဲအီၤမ့ၢ်ချီ, ကဘၣ်ကၠီနခံဖု, ဘၣ်မးလီၤမးထူကၢန့ၣ်, ယခီၣ်ဖံးန့ၣ် ဘိၣ်ကဖျိကီကွံာ်ဒီး, ကွံာ်လီၤဝဲ, လဲၤဘျီ, ဒီးမ့ၢ်ကၠီလီၤဃီလီၤ, အိၣ်လၢ ခီၣ်ဖံးမ့ၢ်ဘိကဖျိကိၢ်ညါဒံး ဘၣ်ယိၣ်လၢ, ဆ့ဘိကဖျိဘၣ်, ဂီၢ်ဝဲမံတဂၤကလဲၣ်, မံယါန့ၣ်ဒ်ထူယါမ့ၢ်ဝဲလၢ, မံယါဘၣ်ထူယါန့ၣ်ဒ် ဝဲဝဲတဲနသးဝံၣ်တၢ်ယုၢ်န့ၣ် သးဝံၣ်တုၤလၢအကတၢၢ် ယတဲအကတၢၢ်လံလီၤ အိၣ်တဘၢန့ၣ်လီၤ. နဖံမီၤကျိဆၢဒၣ်တၢ်ကလုၢ်လံ, မ့ၢ်နသးဝံၣ်တၢ်တုၤလၢအကတၢၢ်တဝဲ. ပှၤသးဝံၣ်တၢ်မ့ၢ်သး, သးဘူးလီၤ. ပှၤမံ, တဲဒၣ်လီၤမ့ၢ်မူတဲဒၣ် ပြောနေ နကၢ်ပေးနေ, ဖံမီၤကျိဟ့ၣ်တၢ်ကလုၢ်ဒီးလံ. အံၤမ့ၢ်ဖုယီၢ်ဟီတဲာ်အိၣ်လၢပကပျးပရံသးသ့ၣ်, ဖုယီၢ်ပရံသးကဟဲက့ၤမံဒီး ဖုယီၢ်ဟီတဲာ်ဖျၢၣ်, ဟဲက့ၤမံနီၤ. အိၣ်ဒီးအပှၤမုၢ်ဝဲအံၤ, အဝဲဆးလီၤဝဲဖဲန့ၣ်မး, ဆးလီၤဝဲဖဲတတီတၢ်မဲာ်ညါန့ၣ် တဲ ဖုယီၢ်ဟီတဲာ်, လၢန့ၣ်ဃီဒီးအမါဟီတဲာ်, လၢယၤဒီး ယၤဒီးပိာ်မုၣ်ကရၢခိၣ်ဟီတဲာ်လၢ ပယီၤဟီတဲာ်လၢကနၣ် လၢန့ၣ် တၢ်ဖီတ့ၢ်အီၣ်လီၢ်လၢန့ၣ် တၢ်ပာ်ကါလီၢ်အိၣ်လၢဟံၣ်မဲာ်ညါန့ၣ် ကါပလၢ် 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 ကါတၢ်ပာ်ကါလီၢ်အိၣ်လၢန့ၣ် ပယီၤပာ်ကဘီယူၤကြီလၢကိၢ်သၣ်ခံ လၢကိၢ်သၣ်ခံ ဟဲကၠီလီၤမး ကဘီယူၤကြီအိၣ်ဒၣ်လၢကိၢ်သၣ်ခံ ကါအိၣ်တၢ်မဲာ်ညါဒ်အိၣ်ဝဲကါပလၢ်န့ၣ် ကါပလၢ် ကဲ ပှ့ၤဘၣ်လံ ပကမံလီၤ.